Hi everyone, hello ကိးဂၤဒဲး, ထံၣ်လိာ်ကဒီးသး, welcome to Karen Knowledge Talk, ထံၣ်လိာ်ကဒီးသးသီတဘျီလၢတဟါညါအံၤကိးဂၤဒဲး ဒီပုၢ်ဝဲၢ်, မဟါတနံၤယတန့ၢ်လီၤဘၣ်ဝဲဒၣ် live stream ဘၣ်နီၤ, busy တစဲးဖိ. အဃိန့ၣ် ဒ်သိးလၢယမၤပာ်ဝဲဒၣ်လၢ ယ thumbnail န့ၣ်အလိၤန့ၣ် ယအဲၣ်ဒိးတဲပၠးဝဲဒၣ်ဒီပုၢ်ဝဲၢ်တၢ်ကစီၣ်ခံခါဘၣ်ဃးဝဲဒၣ်ဒီး ပှၤဆဲးဝဲဒၣ် vaccine နီၤ, vaccine လၢပတဲဝဲဒၣ်လၢ corona နီၤ, COVID-19 vaccine တၢ်ဆဲးဝဲဒၣ် ကဲထီၣ်သးဒီး doctor မုၣ်တဂၤ ဒီးပှၤသဝီဖိတဂၤ အဃိန့ၣ် တၢ်ကစီၣ်န့ၣ် ဟဲလၢယိၤကီၢ်နီၤ, ဟဲလၢကီၢ်ကၠီၣ်တဲၣ်ဒီပုၢ်ဝဲၢ်, တမ့ၢ်လၢပအိၣ်လၢကီၢ်လီၤဝါကီၢ်ပၤဘၣ်နီၤ, လၢကီၢ်ကၠီၣ်တဲၣ်တပၤ တၢ်ကစီၣ်မ့ၢ်အတီ ဟံးန့ၢ်ဝဲဒၣ်လၢတၢ်ကစီၣ်သန့လၢ Amari TV, အဃိန့ၣ် သုကထံၣ်ဘၣ်ဝဲဒၣ်ဒ်သိးယပာ်လီၤဝဲဒၣ်လၢ thumbnail န့ၣ်အလိၤန့ၣ်နီၤ ဒီပုၢ်ဝဲၢ်, အိၣ်ဝဲဒၣ် doctor တဂၤန့ၣ် ယကတဲဆိလၢ doctor မုၣ်တဂၤနီၤ, ဝံၤမးယကလဲၤလၢပှၤသဝီဖိတဂၤ, doctor မုၣ်တဂၤန့ၣ် ပှၤကိးဝဲဒၣ်လၢ doctor ပီနီၤ, ယိၤကိးဝဲဒၣ်လၢ မီပီနီၤ, မီပီ doctor ပီနီၤ, အဝဲဒၣ်ညါကၠၢကၠၢလီၤ, doctor မုၣ်တဂၤန့ၣ် နံၣ်အိၣ် 20 ဘျဲၣ်ဒံးလီၤနီၤ, doctor မုၣ်တဂၤန့ၣ် နံၣ်အိၣ် 20 ဘျဲၣ်ဒံးလီၤ, အဖျိထီၣ်ကၠိတယံၤဒံးဘၣ်, ကဲဝဲဒၣ် doctor တယံၤဒံးဘၣ်, ဒီးအဝဲဒၣ်န့ၣ် အိၣ်ဝဲဒၣ်ဒီးအနီၢ်ကစၢ် clinic နီၤ, အိးထီၣ်ဝဲဒၣ်နီၢ်ကစၢ် clinic လၢအကွၢ်ထွဲဝဲဒၣ်ပှၤဆါ ပတဲတ့ၢ်မးလၢ အကဲဝဲဒၣ်အကစၢ် business ကဲန့ၣ်နီၤ, အဝဲဒၣ်န့ၣ် ပသ့ၣ်ညါလီၤ တၢ်လၢဆၢကတီၢ်ခဲခဲအံၤ ခီဖျိလၢ COVID-19 တၢ်ဆူးတၢ်ဆါ virus ဃၣ်သ့ၣ်တဖၣ်န့ၣ်အဃိန့ၣ် ကယဲၢ်မ့ၢ် doctor ဧါ ကယဲၢ်မ့ၢ် nurse ဧါ ကယဲၢ်မ့ၢ်ပှၤထံဖိကီၢ်ဖိဧါန့ၣ် ကြၢးဒိးန့ၢ်ဘၣ်ဝဲဒၣ် vaccine နီၤ, တၢ်ဒီသဒၢဝဲဒၣ်လီၤနီၢ်ကစၢ်သးမ့ၢ်ဂ့ၤ ပှၤလၢပဃၢၤမ့ၢ်ဂ့ၤ, လီၤဆီဒၣ်တၢ်နမၤတၢ်လၢတၢ်အိၣ်ဆူၣ်အိၣ်ချ့ပှဲၤကျိၤဘၣ်န့ၣ် နကဘၣ်အိၣ်ဝဲဒၣ်ဒီး vaccine အခါ နကဘၣ်အိၣ်ဝဲဒၣ်ဒီး vaccine ဝံၤလံနီၤ, နကဘၣ်ဆဲး vaccine ဝံၤလံအဃိသတးန့ၣ် doctor ပီန့ၣ် ပကိးဝဲဒၣ်လၢ doctor ပီတဂၤန့ၣ် အဝဲဒၣ် အဆဲးဝဲဒၣ် vaccine ဖဲအပူၤကွံာ် အဝဲဒၣ် ကလဲၤ 2021 နီၤ, 2021 လၢယိၤကီၢ်န့ၣ် နဆဲးဝဲဒၣ်တၢတဖျၢၣ်, နဆဲးတၢတဖျၢၣ်မ့ၢ်ဝံၤဘျီဒ်န့ၣ် နဘၣ်အိၣ်ခိးဝဲဒၣ် 4 နွံလီၤ နဘၣ်ဆဲးခံဖျၢၣ်တဖျၢၣ်, ဘျီလၢလီၢ်ခံန့ၣ် ဟဲထီၣ်ဒီးလၢ သၢဖျၢၣ်တဖျၢၣ် ပကိးဝဲဒၣ်လၢ booster ခါန့ၣ်နီၤ, လၢယိၤကီၢ်န့ၣ် ဒ်ယစံးတ့ၢ်အသိးလီၤ ပှၤဆဲး vaccine န့ၣ် ပှၤဆဲးန့ၢ်ပှၤထံဖိကီၢ်ဖိ vaccine န့ၣ် ဆဲးယီၤန့ၢ်ဝဲ AstraZeneca, Sinovac ဒီး Pfizer အကတၢၢ်န့ၣ် booster န့ၣ် ပှၤဆဲးဝဲဒၣ် Pfizer, Pfizer, Pfizer န့ၣ်လီၤ. အဃိန့ၣ် doctor တဂၤန့ၣ် အဝဲဒၣ် အဝဲဆဲးဝဲဒၣ် ကသံၣ်ဝံၤခံဖျၢၣ်လၢအပူၤကွံာ် 2021, ဘျီဖဲအဆဲးဝဲဒၣ် booster န့ၣ် အကတၢၢ်ဝဲဒၣ်န့ၣ် ဖဲလၢ လါ December အတီၢ်ပူၤန့ၣ် အဝဲဆဲးဝဲဒၣ် booster နီၤ, အဝဲဆဲးဝဲဒၣ် booster ဖဲလါ December ဘူးထီၣ်လၢအကလၢာ်လၢနခီပၤန့ၣ် အဆဲးဝဲဒၣ် booster သၢဖျၢၣ်တဖျၢၣ်န့ၣ် ဝံၤဘျီတဘျီဃီန့ၣ်နီၤ, ဟဲက့ၤလၢဟံၣ်ခံသီသၢသီဝံၤန့ၣ် တၢ်လီၤဆီဘၣ်တဘျီဃီလီၤမ့ၢ်နီၤ. အဆဲးဝဲဒၣ်တၢတဖျၢၣ်ခံဖျၢၣ်န့ၣ် တဘၣ်တၢ်နီတမံၤဘၣ်. အဝဲဒၣ်လၢသၢဖျၢၣ်တဖျၢၣ်န့ၣ်ဟီဒ်န့ၣ် ဆဲးဝဲဒၣ်ဖဲလါ December အကတၢၢ်တနွံန့ၣ် ဝံၤဘျီဒီး ထီၣ်ကဒီးဖဲလါ January န့ၣ် အကတၢၢ်တနွံန့ၣ်နီၤ ဆဲးဝဲဒၣ်တသီခံသီသၢသီဝံၤဘျီဒ်န့ၣ် ဟဲက့ၤလၢဟံၣ်န့ၣ် တၢ်ကိၢ်ထီၣ် ကသါကံ မၤတပ့ၢ်ဘၣ်နီၤ, တအိၣ်ဆူၣ်အိၣ်ချ့လၢၤဘၣ် မ့ၢ်တဲန့ၣ်နီၤ, တၢ်စံးဝဲဒၣ်လၢ doctor ပီဂၤန့ၣ် အဝဲဒၣ်န့ၣ် တဆိးက့နီတဘျီဘၣ်. အဝဲဒၣ်မ့ၢ်ပှၤတဂၤလၢအိၣ်ဆူၣ်အိၣ်ချ့နီၤ, အဝဲဒၣ်မ့ၢ်ပှၤတဂၤလၢအိၣ်ဆူၣ်အိၣ်ချ့ သူၣ်ဖှံသးညီ, တၢ်ဆါလၢပတဲတဲဝဲ တၢ်ဆါလၢပတဲတ့ၢ်မးလၢ နတၢ်စံးယီၤဂၤမနုၤဧါ, တၢ်ဆါတအိၣ်နီတမံၤဘၣ်နီၤ, ဒ်သိးလၢသွံၣ်တိၢ်မ့ၢ်ဂ့ၤ, တၢ်ဆၢမ့ၢ်ဂ့ၤ, မနုၤမ့ၢ်ဂ့ၤ, တၢ်တအိၣ်နီတမံၤ, အဝဲကဲဝဲဒၣ်ပှၤပိာ်မုၣ်တဂၤလၢအဟ့ၣ်သံလီၤနီၤ, doctor ပီဂၤန့ၣ် အိၣ်ဆူၣ်အိၣ်ချ့သူၣ်ဖှံသးညီနီၤ. အဃိန့ၣ် တၢ်မၤသးသတူၢ်ကလာ်လၢအဝဲဆဲးဝဲဒၣ် vaccine booster သၢဖျၢၣ်ဖျၢၣ်ဝံၤဟဲက့ၤန့ၣ် သၢသီဝံၤန့ၣ် အဝဲဆိးက့ထီၣ်အတၢ်ကိၢ်ထီၣ်လီၤထီၣ်လီၤဘျီ အဝဲလဲၤလၢတၢ်ဆါဟံၣ်, လဲၤတၢ်ဆါဟံၣ်ဘျီဒီး ဆိကမိၣ်တဘၣ်တၢ်နီတမံၤဘၣ်နီၤ, ပှၤဆိကမိၣ်လၢတဘၣ်တၢ်နီတမံၤဘၣ် တဘျီတခီၣ်န့ၣ် အဝဲဒၣ်ပှၤဆဲး vaccine ဝံၤန့ၣ် အါတက့ၢ်ပှၤဟဲက့ၤတ့ၢ်ဧါ, တနီၤနီၤတၢ်ညၣ်ဖိထီၣ်အီၤ တနီၤကရဲး, တနီၤနီၤန့ၣ် အဘၣ်မနုၤအဘၣ်မတၤ တၢ်ညိးတၢ်ဝ့တၢ်ဆါအိၣ်အမျိုးမျိုးန့ၣ်ဧါ, အကဲဝဲဒၣ် vaccine reaction အိၣ်အမျိုးမျိုးအဃိန့ၣ် ပှၤတပာ်သူၣ်ပာ်သးဘၣ်, အကစၢ်န့ၣ် ယတဆိကမိၣ်လၢ အကသံက့ဘၣ်နီၢ်ကီၢ်န့ၣ်နီၤ. အဃိန့ၣ် အဝဲမၤကွၢ်သးတဆီတဆီတဆီလၢတၢ်ဆါဟံၣ်ဖးဒိၣ် doctor ပီန့ၣ်နီၤ, အဝဲဒၣ်မၤကွၢ်သးတဆီဆီဒီး လၢအကတၢၢ်တဘျီန့ၣ် အဝဲဟဲက့ၤနီၤ, ခီပညီတၢ်လၢ normal နတၢ်ကိၢ် normal န့ၣ် 38 ယါ, ဘၣ်ဆၣ်သနာ်က့ အဝဲတၢ်ကိၢ်န့ၣ်ထီၣ်ဒီး 40, 40 ဘျဲၣ်လီၤန့ၣ် အဝဲစံးတဆးလိာ်သး လဲၤတၢ်ဆါဟံၣ်, တၢ်ကိၢ်န့ၣ်ထီၣ်လီၤထီၣ်လီၤ အီၣ်ကသံၣ်ဟဲက့ၤ အီၣ်ကသံၣ်ဟဲက့ၤ ထီၣ်လီၤထီၣ်လီၤအံၤန့ၣ် လၢအကတၢၢ်တနံၤန့ၣ် မၤသးဝဲဒၣ်မၤတပ့ၢ်လၢၤဘၣ်, ဘျီဒီးတဲအပၢ်မ့ၢ်နီၤ, တဲအပၢ်န့ၣ် တဲဝဲဒၣ်လၢ သးကလဲၤဝဲဒၣ် CT scan မ့ၢ် သးကလဲၤမၤကွၢ်သးသးဒီတဂၤလီၤ ကလဲၤ CT scan သးဒီတဂၤလီၤ မ့ၢ်ဘၣ်မနုၤမတၤလဲၣ်နီၤ, ဘျီဒီးအဝဲတဲပာ်အပၢ်ဝံၤလံဒီး အပၢ်ဆိကမိၣ်ကန့ၣ်ကန့ၣ်မ့ၢ်နီၤ, ဘျီဒီးတလဲၤဘၣ် CT scan န့ၣ်ဒီး တၢ်ကဲထီၣ်သးသတူၢ်ကလာ်တနံၤဃီ ဖဲလါ January 6 သီနီၤ, လါ January တလါညါအံၤ 2022 အံၤ 6 သီတနံၤန့ၣ် တၢ်စံးဝဲဒၣ်လၢအဝဲလဲၤထီၣ်တၢ်ဆါဟံၣ်ဘျီဒုန့ၣ်ယါ, အသးသမူဟးထီၣ်ကွံာ်ဝဲဒၣ်န့ၣ်လီၤ. အသးသမူဟးထီၣ်ကွံာ်ဝဲဒၣ်န့ၣ် တၢ်မၤကွၢ်အီၤဒုန့ၣ် တၢ်တဲအီၤဒု တၢ်ခးတယာ် ခးတယာ်ဝဲဒၣ်လၢခီပညီ အဝဲဒၣ်လၢဆဲးဝဲဒၣ် vaccine တဖျၢၣ်တဖျၢၣ်အဃိန့ၣ် ကမ့ၢ်ဝဲဒၣ် vaccine reaction လီၤနီၤ. ဘၣ်မနုၤဃိလၢအဝဲန့ၣ်တဆိက့နီတဘျီယံဘၣ် အတၢ်ဆါတအိၣ်နီတမံၤယံဘၣ်နီၤ. အဃိန့ၣ်န့ၣ် မ့မ့ၢ်ပှၤကညီတဂၤဂၤလၢတၢ်ဆါမ့ၢ်အိၣ်ပာ်ဒီး ပှၤကသ့ၣ်ညါမ့ၢ်နီၤ, ပှၤဂၤသံလၢအသွံၣ်တိထီၣ် ပှၤဂၤသံလၢကလံၤဖၠးမနုၤမတၤ ဘၣ်ဆၣ်သနာ်က့ အီၤန့ၣ်တဆိက့နီတဘျီဘၣ် အိၣ်ဆူၣ်အိၣ်ချ့နီၤ. အဃိသတးန့ၣ်န့ၣ် အဝဲ Doctor Paul န့ၣ် တနံၤဃီဖဲန့ၣ် အဝဲဒၣ် ကၠီမနုၤဂၤမ့ၢ်နီၤ, အဝဲဒၣ်သးသမူဟးထီၣ်လီၤဒ်န့ၣ် ပှၤ doctor လၢအဂၤသ့ၣ်တဖၣ်န့ၣ် မၤကွၢ်ဝဲဒၣ် အဝဲဒၣ်န့ၣ် oxygen အခိၣ်နူာ်ပူၤ oxygen တဲာ် ဘျီဒ်န့ၣ် အခီပညီ နခိၣ်နူာ်ပူၤ oxygen မ့ၢ်တဲာ်ဒီး အဝဲဒၣ်နသံလီၤမ့ၢ်နီၤ, oxygen တဲာ်လီၤ နမူတသံလၢၤဘၣ်. အဃိန့ၣ် အဝဲကတၢၢ်လီၤတၢ်ကိၢ်ထီၣ်ထီၣ်ထီၣ်လီၤန့ၣ် အဝဲခိၣ်နူာ်ပူၤန့ၣ် oxygen တဲာ်လီၤန့ၣ် အဝဲသးသမူဟးထီၣ်ဝဲဒၣ်ဖဲန့ၣ်လီၤနီၤ. အဃိန့ၣ်န့ၣ် အပၢ်န့ၣ် အသးတမုာ်ဘၣ်နီၤ. အပၢ်န့ၣ် ပှၤလဲၤ interview အီၤနီၤ, တၢ်ကစီၣ်သန့လဲၤ interview အီၤဝဲဒၣ် Doctor Paul န့ၣ် တဲဝဲဒၣ်လၢ အပၢ်တဲဝဲဒၣ်သးသးတမုာ်ဘၣ်, သးဖိအိၣ်တဂၤလီၤနီၤ. အပၢ်တဂၤန့ၣ် အဖိတအိၣ်ခံဂၤသၢဂၤဘၣ် အဖိတဂၤလီၤနီၤ. ဖျိထီၣ်ကၠိ doctor န့ၣ် တယံာ်တဘၣ်နီၤ, doctor န့ၣ် နကဘၣ်မၤလိညါ 6 နံၣ် 7 နံၣ်ညါနီၤ, လဲၤကျိၣ်လဲၤစ့ အပၢ်တဲ တၢ်အိၣ်တၢ်လၢအိၣ်ဒီးသးန့ၣ် သးဟ့ၣ်လီၤခဲလၢာ်လီၤ သးဖိမုၣ်နီၤ, သးဖိမုၣ်တဂၤန့ၣ် အဝဲဒၣ် ဖျိထီၣ်ကၠိဒီး တအါနံၣ်ဒံးဘၣ် 2 နံၣ် အအိးထီၣ်ဝဲဒၣ်ကစၢ် clinic န့ၣ် 2 နံၣ်ဒီးလီၤမ့ၢ်နီၤ. အဝဲဒၣ်န့ၣ် ဘၣ်တၢ်အဲၣ်အီၤလၢပှၤကဲလဲၣ် ပ community ပှၤ neighbor ပှၤခိၣ်ပှၤဃၢၤ ပှၤဒူဖိသဝီဖိဖဲန့ၣ် ဘၣ်မနုၤအဃိလဲၣ် တၢ်တဲဝဲဒၣ်လၢ Doctor Paul န့ၣ် ဒ်သိးလၢယပာ်လီၤတၢ်ဂီၤပူၤအသိး တၢ်ပိာ်မုၣ် Doctor Paul ဂၤန့ၣ်အဂီၢ်န့ၣ် သုကထံၣ်ဝဲလၢအဝဲဒၣ်န့ၣ် မဲာ်သၣ်ပှဲၤလၢတၢ်နံၤကမှံနီၤ. အဝဲဒၣ်ဘၣ်အဲၣ် အအဲၣ်ဝဲဒၣ်ပှၤဆူးပှၤဆါအသူၣ်ဂ့ၤသးဂီၤ အကဲ doctor တဂၤလၢအသူၣ်ဂ့ၤသးဂ့ၤမ့ၢ်နီၤ. သုကထံၣ်ဘၣ်ဝဲဒၣ် doctor လၢအသးအ့န့ အအ့န့တၢ်ဆူၣ် အသးတစူၤဘၣ်န့ၣ် ကအိၣ်ဒီဒိၣ်ဘၣ်ဆၣ်သနာ်က့ Doctor Paul တဂၤအံၤန့ၣ် အဝဲဒၣ် အသံဝံၤလီၢ်ခံန့ၣ် ပှၤလီၤကီက့ၤ ဘၣ်မနုၤအဃိလဲၣ် အဝဲကဲ doctor လၢသူၣ်ဂ့ၤသးဝါ ကွၢ်ပှၤဆါသးစူၤနီၤ. အဝဲဘၣ်တၢ်အဲၣ်အီၤလၢပှၤကိးဂၤဒဲးအဃိန့ၣ် ပှၤကိးဂၤဒဲးန့ၣ် သးဘၣ်ဖှီၣ်မ့ၢ်နီၤ လီၤကီက့ၤဝဲ ဖျိထီၣ်ကၠိမးတယံာ်ဒံးဘၣ် တနံၣ်ခံနံၣ်သၢနံၣ်ယလီၤနီၤ အဝဲဒၣ်သံကလီကလီက့ၤ မ့ၢ်တဲန့ၣ် future အိၣ်ဒံးဖးယံာ်ဒံးမ့ၢ်နီၤ လၢ doctor အဂီၢ်န့ၣ် အဝဲမ့ၢ်တသံဝဲဒၣ်ဒံးဘၣ်န့ၣ် ကမၤစၢၤဘၣ်ဒီးပှၤသးသမူဒီဒူၣ်ဒီထၢဒံး နာ်က့အဝဲသံဆိဝဲဒၣ်ခီဖျိလၢ နာ်က့တၢ်တတဲအီၤလီၤတံၢ်ဝဲဘၣ်မ့ၢ်လီၤ ဘၣ်မနုၤ အဝဲဒၣ်လၢသံဝဲဒၣ်လၢ vaccine သၢဖျၢၣ်ဖျၢၣ်အဃိ တၢ်တ အခီပညီတၢ်တသ့ၣ်ညါလီၤတံၢ်ဒံးဘၣ် ဘၣ်ဆၣ်သနာ်က့ တၢ်ကစီၣ်ပာ်ဖျါဝဲဒၣ်လၢ ခီပညီဆဲး vaccine ဝံၤဒီးသံလီၤမ့ၢ်နီၤဒီး မ့ၢ်အအိၣ်ဃဲၤဃဲၤဒီးတဆိက့နီတဘျီ အတဘၣ်တၢ်နီတမံၤဘၣ်မ့ၢ်ဒီးနီၤ အဝဲဆဲးဝဲဒၣ် vaccine သၢဖျၢၣ်ဖျၢၣ်ဝံၤဒီး တၢ်ကဲထီၣ်သးဒီးက့န့ၣ်ဒီး ခံသီသၢသီ တအါသီဘၣ်ဝံၤလီၢ်ခံတနွံဒီး အဝဲလဲၤဒီးနီၤ အဃိန့ၣ် တၢ်တယာ်ကွၢ်ဒၣ်လၢကမ့ၢ်ဝဲဒၣ်လၢ vaccine reaction လီၤနီၤ ပမ့ၢ်တဲဆ့ဟီဒီး တၢ်ပှၤဆဲး vaccine အီၤဒီးအိၣ်ညါပှၤဒီဒူၣ်ဒီထံဒီကီၢ်န့ၣ် ပှၤသံအီၤဒီးအိၣ်ကဲစ့ၢ်ကီးလီၤနီၤ တအိၣ်အါဘၣ် ဘၣ်မနုၤအဃိလဲၣ် ပမိၢ်ပှၢ်တဂၤဒီးတဂၤန့ၣ် တဒ်သိးဘၣ်နီၤ ပမ့ၢ်ဆဲးဝဲဒၣ် vaccine န့ၣ် reaction တဂၤတဂၤန့ၣ် တဒ်သိးဘၣ်နီၤ ကဲဝဲဒၣ်လၢ Doctor Paul နီၤ အဝဲအိၣ်တၢ်လီၢ်န့ၣ် ကၠၣ်ထၣ်ဘူရံနီၤ လၢယိၤကီၢ်ကၠီၣ်တဲၣ် ကၠၣ်ထၣ်ဘူရံ အညါကၠၣ်ဒံးလီၤနီၤ အဃိန့ၣ် အဝဲဒၣ်ဘၣ်သံဝဲဒၣ်လၢဆဲးဝဲဒၣ် booster သၢဖျၢၣ်တဖျၢၣ်န့ၣ်လီၤ. Booster ဟဲသၢဖျၢၣ်လံနီၤ ပကနၢ်ဟူဘၣ်လၢအံၣ်စရ့လး အကီၢ်န့ၣ် အဝဲသ့ၣ်ဆဲးဝဲဒၣ် booster လွံၢ်ဖျၢၣ်တဖျၢၣ်လံနီၤ အဃိန့ၣ်န့ၣ် သၢဖျၢၣ်ဝံၤလွံၢ်ဖျၢၣ်မ့ၢ်ကဘၣ်ဟဲ ကဟဲဒံးအဖျၢၣ်ပှဲၤဆံလံ ပတနၢ်ပၢၢ်ဘၣ် လီၤပျံၤဒိၣ်မး vaccine သ့ၣ်တဖၣ်န့ၣ်နီၤ အနီၢ်ကီၢ်န့ၣ် နဆိက့အါတလၢနဘၣ် virus ပှၤ corona omicron ဟဲဟဲဘၣ်ယၤအါတလၢနံၣ်လၢလီၤလီၤ တမ့ၢ်မတၤနီတမံၤလၢၤမ့ၢ်နီၤ လီၤက့ၤဒ်သိးလၢ flu နဘၣ်မုၢ်နုာ်ပျၢ်ထးလီၤဒီး အဝဲဒၣ်ပှၤလၢသံကျါန့ၣ်သံလီၤမ့ၢ် ပှၤဘၣ် flu လၢတချုးလၢအဝဲဒၣ် နလဲၤ corona ဟဲဒံးဘၣ် omicron ဟဲဒံးဘၣ်န့ၣ် ပှၤဘၣ် flu ပှၤသံန့ၣ် အိၣ်ဒီဒူၣ်စ့ၢ်ကီးလီၤနီၤ နာ်က့တၢ်တတဲအီၤလၢအဝဲ virus ဘၣ်တၢ်သ့ၣ်တဖၣ်န့ၣ် ပတအီလၢ flu န့ၣ်ဧါ မနုၤမတၤ မ့မ့ၢ်လၢယိၤ ခးဝဲနိၣ်ဝဲ ခးဝဲယၤ ခးဝဲလၢအိၣ်အမျိုးမျိုးန့ၣ်ဧါ န့ၣ် ဟဲတုၤလၢ corona COVID-19 ဧါ omicron ကဲဘျီဒု ဟဲမ့ၢ်မတၤဒု booster 3 booster 4 နီၤ အံၣ်စရ့လး အဝဲသ့ၣ်ဆဲးဝဲဒၣ် booster 4 ဒီဒူၣ်လံနီၤ လွံၢ်ဖျၢၣ်တဖျၢၣ်န့ၣ် လွံၢ်ဖျၢၣ်လီၤက့ၤဟဲဖဲလဲၣ်ဖျၢၣ်လၢသ့ၣ်ညါလၢၤဘၣ်နီၤ အဃိန့ၣ် ဒ်သိးလၢ doctor ပှၤညီတနီၤနီၤ တၢ်ဆီၣ်သနံးအီၤ တၢ်လီၢ်ပနၢ်ဟူဘၣ်တၢ်လီၢ်အါတက့ၢ်ကိးတီၤဒဲး အါတက့ၢ်ကီၢ်ကိးဘ့ၣ်ဒဲးဃၣ်ဃၣ်လီၤနီၤ တၢ်ဆီၣ်သနံးဘၣ်လၢအဝဲသ့ၣ်တဖၣ်မ့ၢ်ဆဲးဝဲဒၣ် vaccine ဘၣ်န့ၣ် တၢ်ဟီဟးတၢ်ကွဲးလၢတၢ်မၤလီၢ်မၤတၢ်တသ့လၢၤဘၣ် ဘျီဒုန့ၣ် လီၤဆီဒၣ်တၢ်နမၤတၢ်လၢတၢ်အိၣ်ဆူၣ်အိၣ်ချ့ဝဲၤကိး နကဲ nurse နကဲ doctor သ့ၣ်တဖၣ်န့ၣ် ဒ်န့ၣ်အသိးလီၤနီၤ အဃိန့ၣ် doctor ပီနာ်က့ အဝဲဒၣ်ဒီးဒ်လၢ အကဒီသဒၢလီၤအသး အဝဲကွၢ်ပှၤဆါအသိးဒီး နာ်ဝဲဒၣ်ဒီး ဆဲးဘၣ်ဝဲဒၣ် booster နီၤ vaccine သၢဖျၢၣ်တဖျၢၣ်ဒီး အဝဲဒၣ်သးသမူဘၣ်ဟးထီၣ်ကွံာ်လၢအဆိအချ့အဃိန့ၣ် ပလီၢ်ကီၢ်က့ၤအီၤ ဒိၣ်မး ပှၤလီၢ်ကီၢ်က့ၤအီၤ ဒိၣ်မး doctor လၢအသူၣ်ဂ့ၤသးဝါန့ၣ် နဃုတဘၣ်ကကြီဘၣ် အါတက့ၢ် doctor န့ၣ် အံစူၤအံန့ၣ်နီၤ ကွၢ်ပှၤဆါန့ၣ် န့ၣ်မ့ၢ်နီၤ အဃိန့ၣ် အကဲတၢ်ကစီၣ်တၢတခါနီၤ doctor ပီအသးသမူဟးထီၣ်ကွံာ်ခီဖျိလၢ vaccine booster သၢဖျၢၣ်တဖျၢၣ်န့ၣ် ဆဲးဝဲဒၣ် Pfizer နီၤ ခံခါတခါ ပကလဲၤတၢ်ကစီၣ်ခံခါတခါဒီပုၢ်ဝဲၢ် အဝဲဒၣ်ပှၤဆဲး vaccine စ့ၢ်ကီးလီၤနီၤ ဒ်သိးယပာ်လီၤဝဲဒၣ်လၢယ thumbnail အလိၤန့ၣ် အဝဲဒၣ်တၢ်ဖုပှၢ်တဂၤန့ၣ် အမံၤလၢ အမံၤလၢ campaign နီၤ အသးအိၣ်ဝဲဒၣ်44နံၣ်, ဒ်သိးလၢယပာ်လီၤတၢ်ဂီၤလၢယ thumbnail လိၤန့ၣ်, နကသုထံၣ်ဘၣ်အလိၤန့ၣ် အုၣ်သံပူၤသံအလီၤဂာ်ဒ်သိးလၢ အဘၣ်မ့ၣ်အူ အဘ့ၣ်လီၤအီၣ်နာ်က့တမ့ၢ်ဘၣ်နီၤ, တၢ်ကစီၣ်ဟဲဝဲဒၣ်တနံၤညါအံၤ ယထံၣ်ဝဲဒၣ်လၢ Amazing TV အဝဲန့ၣ် အိၣ်တၢ်လီၢ်လၢ စမူးပြါကါနီၤ, စမူးပြါကါလၢယိၤကီၢ်ကီၢ်ကၠီၣ်တဲၣ်နီၤ, အန့ၣ် အကဲဝဲဒၣ် အပိာ်ခွါနီၤ အသးအိၣ်ဝဲဒၣ်44နံၣ် အမံၤလၢ campaign နီၤ, အဝဲဒၣ်န့ၣ်ဆဲးဝဲဒၣ်ကသံၣ် vaccine စ့ၢ်ကီးလီၤ တမ့ၢ်လၢ booster ဘၣ် နာ်က့န့ၣ် အတၢ်ကဲထီၣ်သးန့ၣ် ကဲလၢခံဖျၢၣ်တဖျၢၣ်ဝံၤလီၢ်ခံ, တချုးလၢခံဖျၢၣ်တဖျၢၣ်ဘၣ်န့ၣ် တၢ်စံးဝဲဒၣ်လၢ campaign အအိၣ်ဝဲဒၣ်လၢ စမူးပြါကါတဂၤန့ၣ် အဝဲအိၣ်ဒၣ်ဒီးမါနီၤ, အဃိန့ၣ် တၢ်စံးဝဲဒၣ်အဝဲလဲၤဆဲးဝဲဒၣ် vaccine တၢတဖျၢၣ်န့ၣ် ဖဲ အဆဲးဝဲဒၣ် စံ August 21 သီနီၤ, အဆဲးဝဲဒၣ် August 21 သီန့ၣ် အဆဲးဝဲဒၣ် vaccine နီၤ, အဆဲးဝဲဒၣ် vaccine ဝံၤလီၢ်ခံန့ၣ် အဝဲဒၣ်ဟဲက့ၤန့ၣ် မၤသးဒ်သိးအလိၤန့ၣ် အကဲဝဲဒၣ်ကလဲၣ် ဒ်သိးလၢဒၢဖံထီၣ်န့ၣ် အဒၢဖံထီၣ်တတိၢ်တတိၢ်လီၤ အထံထီၣ်အံၤန့ၣ်မ့ၢ်နီၤ, နကဲတၢ်ထီၣ်တစဲးတမှဲးဒံးလီၤနီၤ, အတၢ်ထီၣ်တစဲးတမှဲးဒံးလီၤ တထီၣ်အါဒံးဘၣ်နီၤ, အဝဲဒၣ် အတၢ်ထီၣ်တစဲးတမှဲးနာ်က့ အတပာ်သးဘၣ်မ့ၢ်ဧါ, အတပာ်သးလၢဆိကမိၣ်ဝဲဒၣ်လၢ vaccine reaction မး ဖဲလါ August အပူၤကွံာ်တနံၣ်န့ၣ်နီၤ 2021န့ၣ် ဆဲးဝဲဒၣ် sorry နီၤ, အဆဲးဝဲဒၣ် အဝဲဒၣ် Sinovac ဆဲးဝဲဒၣ်ဘျီဒုး ဟဲက့ၤဘျီဒုး အလိၤထီၣ်တဖျၢၣ်တဖျၢၣ်လၢအမါမၢလဲၤပျးသးလၢတၢ်ဆါဟံၣ် sorry အမါမၢလဲၤပျးလၢတၢ်ဆါဟံၣ်ဘျီ အဝဲလဲၤတၢ်ဆါဟံၣ်နီၤ, အလဲၤတၢ်ဆါဟံၣ်လီၤဒီး doctor တဲအီၤလၢ doctor တမၤကွၢ်လီၤတံၢ်လီၤဆဲးဘၣ် doctor တဲအီၤလၢ နတၢ်န့ၣ်လီၤဂာ်ဒ်သိးလၢ ပှၤ allergy နီၤ, ပှၤ allergy တကလုာ်လုာ်န့ၣ် ကဲထီၣ်သးကဲန့ၣ် လီၤ doctor ဟ့ၣ်လီၤအီၣ်လီၤကသံၣ်လီၤန့ၣ်မး, ဟ့ၣ်လီၤကသံၣ်ဒီးဟဲက့ၤ, ဟဲက့ၤဒီးတပာ်သးဘၣ်နီၤ, နာ်က့အတၢ်တဘျါဘၣ်, အတၢ်အိၣ်လီၤတအါဒံးဘၣ် အိၣ်တစဲးတမှဲးလီၤနီၤ, တထီၣ်အါဒံးဘၣ်, ဘၣ်ဆၣ်သနာ်က့ တုၤလၢအဝဲလဲၤဆဲးကဒီးခံဖျၢၣ်တဖျၢၣ်နီၤ, အဝဲလဲၤဆဲးဒီးခံဖျၢၣ်တဖျၢၣ်န့ၣ် အကဲဝဲဒၣ် AstraZeneca နီၤ, အကဲဝဲဒၣ် September ဖဲလါ September န့ၣ် အဝဲလဲၤဆဲးဝဲဒၣ် booster, booster မ့ၢ် sorry အဝဲ dose ခံဖျၢၣ်တဖျၢၣ်န့ၣ် AstraZeneca အဝဲဒၣ်ဆဲးဝဲဒၣ်ဖဲ လါ September 25 သီ, လါ September 25 သီအပူၤ 2021န့ၣ် အဝဲဆဲးဝဲဝံၤဟဲက့ၤတဘျီဃီန့ၣ် တလိၣ်နတဲလၢၤဘၣ်နီၤ, အလိၤန့ၣ်ထီၣ်တဘျီဃီဒီတဂၤလီၤ. အပူၤကွံာ်န့ၣ် တၢ်ထီၣ်ဒၢဖံထီၣ်တစဲးတစဲး နာ်က့ doctor တဲဝဲဒၣ်လၢ အမ့ၢ်ဝဲဒၣ်လီၤလၢ ခီပညီန allergy နီၤ, တၢ်လၢ allergy န့ၣ် အဃိးအဃၣ်တအိၣ်ဘၣ် ဟဲကဲထီၣ်သးလၢနမိၢ်ပှၢ်န body နီၤ, အကိာ်ပူၤဒၣ်ဝဲဟဲကဲထီၣ်သးအဃိန့ၣ် အဃၣ်တအိၣ်ဘၣ်. အဃိန့ၣ် ဘၣ်ဆၣ်သနာ်က့ တုၤလၢလဲၤဆဲးဝဲဒၣ်လါ September 25 သီ ဆဲးဝဲခံဖျၢၣ်ဖျၢၣ်ဝံၤဟဲက့ၤန့ၣ် အလိၤထီၣ်ဒီတဂၤနီၤ, ထီၣ်န့ၣ် အနၢ်ပူၤမတၤအုၣ်လၢကၠီၣ်နီၤ မဲာ်ချံပူၤ ကယဲၢ်မ့ၢ်တၢ်ပူၤတၢ်တံၤအလိၤန့ၣ် တအိၣ်ကလီနီတလိၣ်လၢၤဘၣ်နီၤ. အန့ၣ်ဘျီဒီးအမါန့ၣ်ဟီၣ်ညါမ့ၢ်နီၤ, အမါတဲဝဲဒၣ်သးဝၤန့ၣ် အဝၤနီၤ ကၠၢဖ့န့ၣ် အဝဲတမ့ၢ်စ့ၢ်ကီးပှၤလၢ အအိၣ်ဒီးတၢ်ဆါ ပကၠါတိဒ်သိးလၢပတဲဝဲဒၣ် ဆံၣ်ဆၢ သွံၣ်ဆၢ သွံၣ်တိတၢ်ဆၢထီၣ်က့ၤအါတက့ၢ်ပှၤကျါန့ၣ် တၢ်အိၣ်န့ၣ် အဝဲန့ၣ် တၢ်ဆါအိၣ်နီတမံၤဘၣ် အကဲပှၤကညီတဂၤလၢ healthy လီၤနီၤ, အသးအိၣ်44 နံၣ်နာ်က့န့ၣ် အကဲပှၤတဂၤလၢ healthy လီၤ ကၠၢဖ့န့ၣ် ဘၣ်ဆၣ်သနာ်က့န့ၣ် အဝဲလဲၤဆဲးဝဲဒၣ် booster ခံဖျၢၣ် sorry တဲဒၣ်ကမၣ် အဆဲးဝဲဒၣ် dose ခံဖျၢၣ်တဖျၢၣ်ဝံၤန့ၣ် AstraZeneca ဝံၤန့ၣ် ဟဲက့ၤန့ၣ် ထီၣ်ဒီတဂၤအုၣ်သံန့ၣ် ဒီးဖဲန့ၣ်ဘျီဒီး အကစၢ်မ့ၢ်ဂ့ၤ အမါမ့ၢ်ဂ့ၤ ပှၤလၢထံၣ်ဘၣ်အီၤမ့ၢ်ဂ့ၤန့ၣ် ဆိကမိၣ်ဝဲဒၣ်ကမ့ၢ်ဝဲဒၣ်လၢ vaccine အ reaction လီၤနီၤ, effect လီၤမ့ၢ်နီၤ, အဝဲဒၣ်အတၢ်ဟဲကဲထီၣ်သးလၢ vaccine လီၤမ့ၢ်, ဘၣ်ဆၣ်သနာ်က့န့ၣ် အဝဲလဲၤတၢ်ဆါဟံၣ်န့ၣ် doctor န့ၣ်တဲဝဲဒၣ်လၢနမ့ၢ်ဒၣ် allergy လီၤနီၤ, တၢ်တမၤကွၢ်လီၤတံၢ်လီၤဆဲးဘၣ် တဲဝဲနကဲ allergy လီၤနီၤ, အိၣ်လၢတၢ်ဟ့ၣ်ဒုးအီၣ်လီၤကသံၣ် allergy ကသံၣ်ဧါ မနုၤမတၤမၤသံတၢ်ဃၢ် ကန့ၣ် ကအံးကဘၣ်လီၤဟဲက့ၤနီၤ, တညီလၢၤဘၣ်နီၤ, အနၢ်ပူၤန့ၣ် အုၣ်သံအထံထီၣ်ဟဲယွၤ သုမ့ၢ်ထံၣ်လၢတၢ်ဂီၤယပာ်လီၤဒီးသုထံၣ်လီၤနီၤ, ယ explain က့ၤတဘၣ်လၢၤဘၣ်နီၤ, ဘၣ်အၢဘၣ်သီဒိၣ်မးနီၤ, လီၤဆီဒၣ်တၢ်လၢအမဲာ်သၣ်ဒီးအကိာ်ဘိန့ၣ် ဖဲဖဲန့ၣ်မ့ၢ် လီၤကလိၤအဘ့ၣ်လီၤအီၤလၢကၠီနီၤ, အုၣ်သံဒီတဂၤလၢကၤဆ့ကၤတဘူၣ်လၢၤဘၣ် မံနီၤတသ့လၢၤဘၣ်နီၤ, ဘၣ်ဒီးခဲခဲအံၤလီၤဒီးတၢ်နးထီၣ်နးထီၣ်ဘျီ အမဲာ်ချံပူၤန့ၣ်သးလၢကၠီနီၤ, အမဲာ်ချံပူၤန့ၣ် အတဲဝဲဒၣ် အကၠၢဖ့န့ၣ်မ့ၢ် တၢ် interview ဘၣ်န့ၣ် တဲဝဲဒၣ်လၢ ခဲခဲအံၤသးထံၣ်တၢ်ဒီးသးထံၣ်တၢ်ဒ်နာ်က့သးမ့ၢ်ဖျးဆံ အဖျးဆံမဲာ်ချံမးတဘူၣ်လၢၤဘၣ်မ့ၢ်နီၤ, အမဲာ်သၣ်ချံဒ်သိးလၢပကတဲကလဲၣ်, အမဲာ်သၣ်ချံအယဲၢ်အဘ့ၣ်ဖဲဖဲကျဲအံၤ အုၣ်သံညီသးဂ့ၤဘျီဒီး ကနူၢ်ကထိးထီၣ်ဒီးအုၣ်သံဒီတဂၤလီၤဒီး သးမ့ၢ်ဖျးဆံသးမဲာ်န့ၣ် သးမဲာ်သၣ်ချံကိၢ်အူမး, ဘျီဒီးသးကသးဃံးက့ၤ အဃိန့ၣ် တၢ်ဃီတၢ်ခဲဘၣ်အီၤဘျီဒီး အဝဲသ့ၣ်န့ၣ်တမ့ၢ်ပှၤကျိၣ်စ့ဘၣ်, ကျိၣ်စ့အိၣ်ယဲၢ်ဘၣ် တဲဝဲဒၣ်သးထီၣ်တၢ်ဆါဟံၣ်တခါအံၤယံာ်လံမ့ၢ်နီၤ, သးဖိသးမါဘၣ်မၤအီၣ်မၤအီၣ်က့ၤကဲလဲၣ်န့ၣ် သးမၤတၢ်တကဲလၢၤဘၣ်, ဝဲဒၣ်အဝဲဃ့ဝဲဒၣ်တၢ်မၤစၢၤလၢတၢ်ကစီၣ်သန့ဒ်သိး ကတဲန့ၢ်အီၤလၢတၢ်ဂ့ၢ်တၢ်ကျိၤဘၣ်ဃးတခါအံၤ ဘၣ်ဃးလၢအဆဲးဝဲဒၣ် vaccine ခံဖျၢၣ်ဖျၢၣ်တၢ်ကဲထီၣ်သး ဒ်သိးလၢပှၤဘၣ်မူဘၣ်ဒါပဒိၣ်ပပှၢ်န့ၣ် ကဃုသ့ၣ်ညါဒီးကမၤတၢ်လၢအဂီၢ်တမံၤမံၤစ့ၢ်ကီးမ့ၢ်နီၤ, ခဲခဲအံၤန့ၣ် အဝဲအိၣ်ဒၣ်လၢတၢ်ဆါဟံၣ်ဖးဒိၣ်မ့ၢ်နီၤ, အဝဲလဲၤထီၣ်တၢ်ဆါဟံၣ်ဖးဒိၣ်အဃိန့ၣ် ခဲန့ၣ်အိၣ်လၢတၢ်ကူစါယါဘျါလီၤ, တၢ်ကူစါယါဘျါဒီး ပှၤယၢ်အီၤတသ့နီတမံၤဘၣ်, ဘၣ်မနုၤဃိလဲၣ်, တၢ်အိၣ်လီၢ်ပှၤဘၣ်ဆဲးနီၣ်အံသၣ်ထံဒီးပှၤဒုးအီၣ်အီၤကသံၣ်ကလဲၣ်, ယသ့ၣ်မၤသံတၢ်ဃၢ်ကဲကဲလီၤမ့ၢ်နီၤ. အတၢ်အီၤဒုးမ့ၢ်အဃၢ်အိၣ်အတအိၣ်အီၤဒီး ခဲခဲအီၤဒုး တၢ်ဟံးန့ၢ်ဝဲဒၣ်အဖံးအညၣ် အသွံၣ်သ့ၣ်မနုၤသ့ၣ် တၢ်မၤကွၢ်အီၤဖၢမုၢ်ဒံးလီၤ. တၢ်မၤကွၢ်အီၤဖၢမုၢ်ဒံးလီၤ. ဒီးဖဲဖဲန့ၣ် doctor အကျါတဂၤ doctor လၢ ပကတဲတ့ၢ်မးလၢ specialist လၢအကွၢ်ဝဲဒၣ်ပှၤဆါလီၤလီၤဆီဆီလၢပှၤဘ့ၣ်ပှၤကုၢ် အုၣ်သံပူၤသံအုးတၢ်တရၢန့ၣ်မ့ၢ် တၢ်တကျါန့ၣ်ဟီဒုးတဲဝဲဒၣ်လၢ ခီပညီ တၢ်သံကွၢ်အိၣ်ထီၣ်လၢ ကၠၢ်ဖ့န့ၣ် အဝဲအ body ဟဲကဲထီၣ်သးကဲအံၤ ဖဲအဆဲးဝဲဒၣ် vaccine ဝဲၤလီၢ်ခံန့ၣ် ခီပညီတၢ်အံၤကမ့ၢ်ဝဲဒၣ် vaccine အတၢ်ဒိဆၢက့ၤဧါ တၢ်ကဲထီၣ်သး မ့မ့ၢ်မ့ၢ်ဒၣ် allergy ဧါ. ဖဲဖဲန့ၣ် doctor အကျါတဂၤလၢအကွၢ်ဝဲဒၣ် specialist ပှၤဘ့ၣ်ပှၤကုၢ်န့ၣ် တဲဝဲဒၣ်လၢ vaccine န့ၣ် နဆဲးအီၤမ့ၢ်ကမၣ်န့ၣ် ဟဲကဲထီၣ်သးကဲအံၤသ့နီၤ. ခီပညီပှၤကညီတနီၤနီၤဒ်မ့ၢ် အဝဲအကနီၢ်ကစၢ်ဒၣ်ဝဲ allergy မ့ၢ်အိၣ်န့ၣ် ဟဲကဲထီၣ်သးကဲသ့. ဘၣ်ဆၣ်သနာ်က့လၢ vaccine အဃိန့ၣ် ပှၤလၢဆဲး vaccine န့ၣ် အမိၢ်ပှၢ်တၢ်ဒိဆၢက့ၤကဲန့ၣ် ကဲထီၣ်သးသ့အဃိန့ၣ်န့ၣ် လီၤဒုး အဝဲအနီၢ်ကစၢ်စ့ၢ်ကီး အမါစ့ၢ်ကီးတဲဝဲဒၣ်လၢ တၢ်ပှၤအါဂၤစ့ၢ်ကီးခးမၤဝဲဒၣ်လၢကမ့ၢ်ဝဲဒၣ် vaccine နီၤ အဝဲဒၣ်ပှၤဆဲးဝဲဒၣ် vaccine အတၢ်ဒိဆၢက့ၤန့ၣ်လီၤ. ခီပညီအဝဲဒၣ်ဘၣ်မနုၤဃိလဲၣ် အတကဲကဲနီတဘျီဘျီနီၤ ဒ်သိးလၢယပာ်လီၤတၢ်ဂီၤပူၤန့ၣ် သုကထံၣ်ဝဲဒၣ်လၢညါပူၤဒီး ဒိၣ်တၢ်ကဆှီဒီလီၤနီၤ. ခဲခဲလီၤ နကွၢ်တလီၤဂာ်တၢ်နီတမံၤန့ၣ် နန့ၣ်ပျုၤဒံးမ့ၢ်နီၤ. အဃိန့ၣ် အုၣ်သံပူၤသံအ့ ပှၤဒိလၢတၢ်ဂီၤမူန့ၣ် အနၢ်ပူၤန့ၣ် အုၣ်သံလဲၤကၠီၣ်နီၤ ကၠီၣ် တၢ်အိၣ်သးအီၣ်ဂ့ၤကဲလဲၣ်နီၤ မံနီၤတသ့လၢၤဘၣ်နီၤ အီၣ်တၢ်တဘူၣ်လၢၤဘၣ် မဲာ်သၣ်ချံန့ၣ် ပှၤဆံးမးတဘူၣ်လၢၤဘၣ်နီၤ. အဃိန့ၣ် အလီၤပျံၤဒိၣ်မး ပဘၣ်ယိၣ်နီၢ်ဆါလၢ ပဘၣ်ယိၣ်လၢအဂီၢ်လၢဘၣ်သ့ၣ်သ့ၣ်လၢအတအိၣ်မူဘၣ်နီၢ်ဆါလၢၤဘၣ် အနးအ့ၣ်မ့ၢ်နီၤ တၢ်လၢ vaccine reaction န့ၣ် အဟဲထီၣ်လၢအချၢန့ၣ် ကိးညါဒဲး မ့ၢ်အိၣ်လၢကိးပူၤန့ၣ် ကနးဒိၣ်ဒံးမ့ၢ်နီၤ. ဘၣ်ဆၣ်သနာ်က့ခဲအံၤ အဝဲအိၣ်ဒၣ်လၢတၢ်ဆါဟံၣ်ဖးဒိၣ်နီၤ အိၣ်ဝဲဒၣ်ဖဲ စမူးပြကါန့ၣ် အဝဲဒၣ် အိၣ်ဝဲဒၣ်လၢတၢ်ဆါဟံၣ်ဖးဒိၣ်လီၤ တၢ်ကူစါယါဘျါအီၤဖၢမုၢ်ဒီးတၢ်မၤကွၢ်အီၤဖၢမုၢ်လီၤနီၤ. အဃိန့ၣ် လၢလီၢ်ခံတဆီန့ၣ် မ့ၢ်အကကဲကဲလဲၣ်ကဲလဲၣ်ဒီး မ့မ့ၢ်ဘၣ်ဖဲလၢ vaccine အတၢ်ဒိဆၢက့ၤ အတၢ်အတူၢ်ဘၣ်ဝဲအသပှၢ်ကတၢၢ်ဒီး ယဆိကမိၣ်လၢပဒိၣ်ပပှၢ်မ့ၢ်ဂ့ၤ ပှၤဘၣ်မူဘၣ်ဒါ ကဘၣ်မၤတၢ်တမံၤမံၤလၢအဂီၢ်မ့ၢ်နီၤ. ဘၣ်မနုၤအဃိလဲၣ်ဒၣ် vaccine တၢ်ဂ့ၢ်တၢ်ကျိၤဘၣ်ဃးလၢကီၢ်ကၠီၣ်တဲၣ်န့ၣ် တၢ်ဂ့ၢ်ကီအိၣ် အဝဲဒၣ်ပှၤတဲဝဲလၢအဂ့ၢ်န့ၣ် ပှၤတအဲၣ်ဒိးတဲဘၣ်နီၤ. ပဒိၣ်ပပှၢ်န့ၣ်မၤတၢ်တဒ်သိးဘၣ် ကီၢ်တဘ့ၣ်တဘ့ၣ်ပဒိၣ်ပပှၢ်မၤတၢ်တဒ်သိးဘၣ်. အဃိန့ၣ် တနံၤညါအံၤ ဒီပုၢ်ဝဲၢ်လၢသုဒိကနၣ်တၢ်ကိးဂၤဒဲး တၢ်ဘျုးဒိၣ်မးနီၤ. ယတဲဝဲဒၣ်ဘၣ်ဃးဝဲဒၣ် vaccine တၢ်ဂ့ၢ်ကီအဂ့ၢ် ပတတဲလၢကီၢ်လီၤဝါကီၢ်ဘၣ်နီၤ. တၢ်ကစီၣ်မ့ၢ်ဒၣ်လၢကီၢ်ကၠီၣ်တဲၣ် ကဲထီၣ်သးဒ်ပှၤတဘျုးဂၤလံနီၤ vaccine အတၢ်ဒိဆၢက့ၤန့ၣ်နီၤ. အဃိန့ၣ် မ့မ့ၢ်လၢပအိၣ်လၢ ဖဲအံၤ Canada America န့ၣ် မၤသးပဒိၣ်ပပှၢ်ကိးညါကဲနီၤ မ့ၢ်ဆဲးန့ၢ်ပှၤဒီး ဆဲးန့ၢ်ပှၤတမျိုး ဒီးလၢလၢန့ၣ်ဟီဒီး ဆဲးတမျိုးခံမျိုးသၢမျိုးနီၤ နမၤဘၣ်အ company အဖျၢၣ်အီၤတ့ဒၣ်တဂၤတဂၤတဒ်သိးနီၤ. အဃိဒီး ဆဲးန့ၢ်ဝဲဒၣ်လီၤ တခဲအံၤထံဖိကီၢ်ဖိဘၣ်န့ၣ်ဧါ ကီၢ်ကၠီၣ်တဲၣ်တၢ်အိၣ်သးမ့ၢ်နီၤ. အဃိန့ၣ် အဲၣ်ဒိးတဲပၠးသုဆဲးန့ၢ်လီၤဒီပုၢ်ဝဲၢ်. အဃိန့ၣ် ခဲခဲအံၤတၢ်ကစီၣ်န့ၣ် ခံခါဝံၤလံ ဘၣ်ဃးဝဲဒၣ်ဒီး vaccine အတၢ်ဂ့ၢ်ကီ ကဲထီၣ်သးဒီး တၢ်နီၢ်ကီၢ်တၢ်ကစီၣ်လၢယိၤကီၢ်တၢ်ကစီၣ်သန့ယတဲဝံၤလံနီၤ Doctor Paul ဒီးဖါတံၢ် ကၠၢဖ့ 44 နံၣ်တၢ်မၤသးနီၢ်ကီၢ်န့ၣ် အိၣ်ထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. အဃိန့ၣ် ယတဲတၢ်တခါအံၤမ့ၢ်ဝံၤန့ၣ် ဒီပုၢ်ဝဲၢ် ခဲကဲအူတကၠိၢ်ဖိန့ၣ် ယကဟဲက့ၤ live stream ကဒါအသီတဘျီ ယကတဲပၠးသုလၢ အကဲဝဲဒၣ်တၢ်ဒိတၢ်တဲာ် တၢ်ဒိတၢ်တဲာ်လၢခီပညီ ပမ့ၢ်မၤတၢ်ဂ့ၤန့ၣ် ပထံၣ်တၢ်ဂ့ၤ, ပမ့ၢ်မၤတၢ်အၢန့ၣ် ပထံၣ်တၢ်အၢလီၤနီၤ. ဒ်သိးလၢတၢ်ဒိတၢ်တဲာ်တဲပာ်ဝဲအသိး ယဖးဘၣ် ယနၢ်ဟူဘၣ် ယထံၣ်ဘၣ်ဒီး ယအဲၣ်ဒိး share န့ၢ်ပၠးသမူသကိးဒီး ယဟဲက့ၤကဒါဟဲက့ၤအူန့ၣ်လီၤ. ပှၤလၢမ့ၢ်တချုးမ့ၢ်ဒါဒီးကနၣ်သ့, မ့ၢ်တချုးမ့ၢ်ဒါတဘၣ်တၢ်နီတမံၤဘၣ်နီၤ. ပကထံၣ်လိာ်သးခဲကနံၣ်တဘျီ, တၢ်ဘျုးဒိၣ်မး.